ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ လါ July 14 သီ 2022 နီၤ ဒီပုၢ်ဝဲၢ်ဒ်အညီနုၢ်အသိး ပကဟဲ update လိာ်သးတၢ်ကစီၣ်န့ၣ်လီၤ. တနံၤညါအံၤ တၢ်ကစီၣ်အခိၣ်တီန့ၣ် အဝဲဒၣ် ယကွဲးလီၤလၢ news update လီၤနီၤ. ဘၣ်မနုၤအဃိလဲၣ် တၢ်ကစီၣ်အဝဲပာ်ဖှိၣ်အသးအတဘျုးခါညါ ဒီးပၣ်ဃုာ်စ့ၢ်ကီးဒီး Russia Ukraine နာ်က့ တမ့ၢ်လၢ Russia Ukraine တခါလၢၤဘၣ်မ့ၢ်နီၤ အဝဲတၢ်ဂ့ၢ်လၢအဂၤန့ၣ် အိၣ်စ့ၢ်ကီးအဃိန့ၣ် ပကွဲးလီၤဝဲဒၣ်လၢ news update လီၤ. ဒီး original တၢ်ကစီၣ်လံာ်သ့ၣ်တဖၣ်န့ၣ် ယကွၢ်ဒီး ယက share ဝဲဒၣ်ဖဲ YouTube တၢ်ဂီၤမူ description ဖီလာ်န့ၣ် မ့မ့ၢ်လၢ Facebook page link ဒုးတအိၣ်ဘၣ်နီၤ ဒီပုၢ်ဝဲၢ်နီၤ. အဝဲဒၣ် ဒီပုၢ်ဝဲၢ်တၢ်ဂ့ၢ်တၢ်ပိာ်ထွဲန့ၣ်နီၤ အဝဲဒၣ် ယကတဲဆိလၢ Joe Biden ယကတဲဆိဝဲဒၣ်လၢ Joe Biden လဲၤလီၤဟးဝဲဒၣ်လၢ ကီၢ်အံၣ်စရ့လးဒီးလဲၤအိၣ်ဖှိၣ်တထံၣ်လိာ်သးဖဲကီၢ်အံၣ်စရ့လးနီၤ Jerusalem ဖဲန့ၣ်န့ၣ်နီၤ. တၢ်ဂ့ၢ်တၢ်ကျိၤန့ၣ် ဒ်သိးယတဲတ့ၢ်မဟါလီၤနီၤ အဝဲဒၣ်လဲၤအိၣ်သကိးဝဲဒၣ် Jerusalem အဝဲဒၣ်အံၣ်စရ့လးဖဲန့ၣ်ဒီး တဲသကိးဝဲဒၣ်တၢ်ဂ့ၢ်တဘျုးမံၤနီၤ. အဝဲဒၣ်တၢ်ဂ့ၢ်အဒိၣ်ကတၢၢ်န့ၣ် ဒ်သိးပတဲသကိးဘၣ်ဃးဒီး Iran အတၢ်ဂ့ၢ်နီၤ. အဝဲဒၣ် ခီပညီ Joe Biden န့ၣ် အဝဲကမၤမူထီၣ်က့ၤဝဲဒၣ်တၢ်သိၣ်တၢ်သီတဘ့ၣ်လၢဘၣ်ဃးဒီး အဝဲသ့ၣ် sanction နီၤ အဝဲဒၣ် sorry အဝဲသ့ၣ် sanction ဝဲဒၣ် Iran ဘၣ်ဃးလၢတၢ်တ့ထီၣ်ဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်လၢအဒိၣ်အမုၢ်လၢအလီၤပျံၤလီၤဖုးဒီးပၢၢ်တုၤလၢ nuclear သ့ၣ်တဖၣ်န့ၣ်မ့ၢ်နီၤ. လၢအပူၤကွံာ်န့ၣ် အဝဲဒၣ် ဘၣ်ဃးလၢတၢ်တြီဝဲဒၣ် Iran နီၤ, တမ့ၢ် Iraq ဘၣ်နီၤ လၢ Iran န့ၣ်နီၤ တၢ်တြီဝဲဒၣ်ဘၣ်ဃးဒီးတၢ်တ့ထီၣ်ဝဲဒၣ် nuclear တၢ်စုထီၣ်ဝဲဒၣ်ဒိၣ်ထီသ့ၣ်တဖၣ်န့ၣ် ဖဲ2015နီၤ, 2015အတီၢ်ပူၤန့ၣ်နီၤ အဝဲဒၣ်ဖဲန့ၣ်ဆၢကတီၢ်န့ၣ် ဘၣ်ဝဲဒၣ်လၢ Donald Trump ပၢတၢ်မ့ၢ်နီၤ Donald Trump ပၢတၢ်ဆၢကတီၢ်တမ့ၢ်ဘၣ်, ဖဲ2015န့ၣ်နီၤ အဝဲဒၣ်ဘၣ်လၢ Donald Trump ပၢတၢ် ယကွဲးဝဲဒၣ် ပိၢ်စၢ်ယဲၢ်န့ၣ်နီၤ, ဖဲန့ၣ်အဆၢကတီၢ်န့ၣ် တဲဝဲဒၣ်လၢ တၢ်ဘၣ်ဃးလၢတၢ် sanction ဝဲဒၣ် Iran လၢအဝဲသ့ၣ်တ့ထီၣ်ဝဲဒၣ် တၢ်စုတၢ်ကဝဲၤမ့ၢ်ဂ့ၤ အဝဲဒၣ် nuclear သ့ၣ်တဖၣ်မ့ၢ်ဂ့ၤန့ၣ် အကဲဝဲဒၣ်တၢ်တတြီအီၤဘၣ် ဆၢကတီၢ်ဖဲန့ၣ် အဝဲတၢ်အၢၣ်လီၤတဘ့ၣ်န့ၣ်န့ၣ် အဝဲဒၣ် Donald Trump တမၤသံဝဲဒၣ်မ့ၢ်ဒီး တမၤမူဝဲဒၣ်ဘၣ်ဖဲအပၢတၢ်စိၤန့ၣ်, ဒီးဖဲခဲအံၤန့ၣ် ဘၣ်လၢ Joe Biden က့ၤထီၣ်ပၢတၢ်ဆၢကတီၢ်န့ၣ် ဝဲဒၣ်လၢသးကက့ၤမၤမူထီၣ်ဝဲဒၣ်တၢ်သိၣ်တၢ်သီတဘ့ၣ်န့ၣ်လီၤ. ခီပညီလ့ၤတက့ၤမ့ၢ်နီၤ no လီၤနီၤ မ့ၢ်ဘၣ်ဃးလၢ Iran န့ၣ် no အဝဲဒၣ် nuclear လီၤနီၤ ခးကွၢ်တန့ၢ်ဘၣ် တ့ထီၣ်တန့ၢ်ဘၣ် ဆီလီၤတန့ၢ်ဘၣ်လီၤနီၤ. တဲဝဲဒၣ်လၢမ့ၢ်တကနၣ်ဝဲဒၣ် တၢ်တဲတၢ်ဘၣ်န့ၣ် တဲဝဲဒၣ် မ့ၢ်တၢ်ဒုးမ့ၢ်အိၣ်ထီၣ်န့ၣ် မ့ၢ်ဘၣ်ခးန့ၣ် သးကခးလီၤနီၤ Joe Biden တဲဝဲဒၣ်အပတီၢ်တုၤလၢန့ၣ်ညါ, ဒီးဒ်သိးပတဲနီၤ တၢ်ဒုးလၢန့ၣ်တခီပၤဒီးတဝံၤဒံးနီၤ Ukraine Russia တဝံၤဒီး အဝဲကလဲၤအါထီၣ်ဒီးအသီတဘ့ၣ်ဒီးမၤကီတဂ့ၤ, သုဆိကမိၣ်စ့ၢ်ကီးမ့ၢ် Iran ကနၣ်တကနၣ်ဒီးပတသ့ၣ်ညါဘၣ်နီၤ ပကဘၣ်ခိးကနၣ်လၢလီၢ်ခံတထံၣ်ဒီး ဘၣ်ဆၣ်သနာ်က့ ခဲကဲအီၤဒ်န့ၣ် Joe Biden ဒုးဒုးပလီၢ်ဝဲဒၣ်လံ, အဝဲဒၣ်ဘၣ်ဃးဒီး Iran လၢအတ့ထီၣ်ဝဲဒၣ် nuclear ကခးကွၢ်ဝဲမ့ၢ်ဂ့ၤ ကဆီလီၤဝဲမ့ၢ်ဂ့ၤ ဘၣ်သ့ၣ်တဖၣ်န့ၣ်နီၤ အမဲရကၤတဲဝဲသးတဟ့ၣ်အခွဲးလံၤတက့ၤဘၣ်န့ၣ်နီၤ အဝဲလီၤတဲသကိးဝဲဒၣ်ဒီးအံၣ်စရ့လး ဖဲန့ၣ်မ့ၢ်နီၤ တၢ်အဒုၣ်အဒါဒုးတဂၤဃီလီၤန့ၣ်ဧါ, ဒီး Iran ဒီးအံၣ်စရ့လးဒီးအမဲရကၤန့ၣ် အဃိသတးန့ၣ်ဒီး ဖဲန့ၣ်နီၤ ပှၤအိၣ်ဝဲဒၣ်တဖုလၢကီၢ် Iran အပူၤန့ၣ်နီၤ အဝဲဒၣ်တၢ်ပာ်ဝဲဒၣ်လၢ blacklist မ့ၢ်နီၤ အမဲရကၤပာ်ဝဲဒၣ်လၢ blacklist န့ၣ် အကိးဝဲဒၣ်လၢ IRGC မ့ၢ်အထီယဲလၢသ့ၣ်ညါဘၣ်နီၤ IRGC န့ၣ် မ့ၢ်ဝဲဒၣ်တၢ်ကရၢကရိဖးဒိၣ်တဖုညါလၢအအိၣ်ဝဲဒၣ်လၢ Iran အကီၢ်ပူၤ, ဒီးအဝဲဒၣ်န့ၣ် ဒိၣ်စိဒိၣ်မးနီၤ, ဒ်သိးပတဲလီၤကီၢ်တနီၤနီၤန့ၣ်နီၤ အဝဲပဒိၣ်တဒိၣ်စိဘၣ် ဘၣ်ဆၣ်သနာ်က့ပှၤလၢ အဝဲဒၣ်အဒိၣ်စိန့ၢ်ပဒိၣ်န့ၣ် အိၣ်ဒံးကီၢ်တနီၤနီၤနီၤ တမ့ၢ်လၢကီၢ်ကိးဘ့ၣ်ဒဲးဘၣ်, ဒ်န့ၣ်အသိးနီၤ တၢ်လၢ IRGC တဖုန့ၣ် တဲဝဲဒၣ်အအိၣ်ဝဲဒၣ်လၢ Iran ပူၤန့ၣ် ဒိၣ်စိမး အိၣ်ဒီးနီၢ်ကစၢ်သုးလီၤဆီဆီနီၤ အသုးတဖၣ်န့ၣ် အိၣ်လၢအကလီၢ်ညါ, ဘၣ်ဒီးအိၣ်ဒီးနီၢ်ကစၢ်စုကဝဲၤလၢအပတီၢ်ထီဘျီဒီး အိၣ်ဒီးအကစၢ် business နီၤ business သ့ၣ်တဖၣ်န့ၣ် control ဝဲခဲလၢာ်လီၤနီၤ, အဝဲဒၣ် အဃိသတးန့ၣ်ဒီး အဝဲဒၣ်ပကတဲလဲၣ် လၢတၢ်စဲန့ၣ်အဃိန့ၣ်နီၤ မ့ၢ်ဝဲဒၣ်ပှၤတဖုလၢအလီၤပျံၤလီၤဖုးစ့ၢ်ကီးဝဲဒၣ်လၢဟီၣ်ခိၣ်ချၢတကးဘၣ်ဒီး မ့ၢ်စ့ၢ်ကီးဝဲဒၣ်အမဲရကၤအဒုၣ်အဒါဒီး အမဲရကၤန့ၣ် ပာ်ဝဲဒၣ်လၢ blacklist မ့ၢ်နီၤ IRGC တဖုန့ၣ်, အဃိသတးန့ၣ် ဘၣ်ပလီၢ်သးမ့ၢ်နီၤ လၢ Trump အစိၤဃီဒ်န့ၣ် အဝဲဒၣ်တခဲဝဲဒိၣ်ဒိၣ်ဘၣ် ဘၣ်ဆၣ်သနာ်က့ မ့ၢ်ဝဲ Joe Biden ထီၣ်အဘျီန့ၣ် ကမၤမူထီၣ်ဝဲတၢ်သိၣ်တၢ်သီတဖၣ်န့ၣ် လ့ၤတက့ၤလီၤနီၤ Iran န့ၣ် ပာ်လီၤတၢ်စုတၢ်ကဝဲၤ nuclear တၢ်စုဝဲပတီၢ်ထီ ခးကွၢ်ဆီလီၤတသ့ဘၣ်န့ၣ်လီၤ. ဘၣ်မနုၤအဃိလၢအဝဲဒၣ် ပဘၣ်တြီဝဲဒၣ်လဲၣ်နီၤ အဝဲဒၣ် Joe Biden န့ၣ် တဲဝဲဒၣ် ဘၣ်မနုၤအဃိလၢပဘၣ်တြီဝဲဒၣ်လဲၣ် ဘၣ်မနုၤအဃိလၢတၢ်အၢၣ်လီၤအိၣ်ဝဲဒၣ်နီၤ ဒ်သိးပတဲလီၤ အဝဲသ့ၣ်မၤတၢ်အၢၣ်လီၤန့ၣ်နီၤ တၢ်အၢၣ်လီၤတဘ့ၣ်န့ၣ်အဃိန့ၣ်ဒီး အဝဲ ခီဖျိသးလၢအပူၤကွံာ် Trump တမၤမူဝဲမၤသံဝဲအဃိန့ၣ်နီၤ သးကဘၣ်ဟဲက့ၤမၤမူထီၣ်က့ၤန့ၣ်လီၤ. ဒီးတဲဝဲဒၣ်လၢ ပ sanction ဝဲဒၣ် Iran န့ၣ်မ့ၢ် မ့ၢ်ဘၣ်ဃးလၢမုၢ်ကျိၤဝဲၤကွာ်တကပၤဃီန့ၣ် တမ့ၢ်ဘၣ်နီၤ ပ sanction ဝဲဒၣ်ထဲလီၤလၢအဝဲသ့ၣ်န့ၣ် တဘၣ်ဆီလီၤဝဲဒၣ် nuclear ဘၣ်, တဘၣ်မၤဒိၣ်ထီၣ်လဲၤထီၣ်ဝဲဒၣ် nuclear ဘၣ်, ဒီးတဘၣ်မၤခးကွၢ်စ့ၢ်ကီး nuclear ဘၣ်န့ၣ်လီၤ. မ့ၢ်တကနၣ်ဘၣ်န့ၣ်နီၤ ပကခးသပှၢ်ကတၢၢ်လီၤ. ဒီးဖဲဖဲန့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်သံကွၢ်ဝဲဒၣ်အီၤနီၤ Joe Biden န့ၣ် အဝဲဒၣ် သံကွၢ်စ့ၢ်ကီးအီၤဒီးတဲဝဲဒၣ်လၢ ခီပညီ နမ့ၢ် အဒိမ့ၢ်နီၤ နတဲဝဲဒၣ် Iran ကက့န့ၣ် အဒိ Iran မ့ၢ်တကနၣ်နၤဘၣ်န့ၣ် နကခးသပှၢ်တၢၢ်ဧါနီၤ. ဖုပှၢ်ကၠံတဲဝဲဒၣ်လၢ ဖုသးပှၢ်န့ၣ် တဲဝဲဒၣ်လၢ မ့ၢ် တဲဝဲဒၣ် တဲလီၤဝဲမုၢ်ကဆံလီၤမ့ၢ်နီၤ မ့ၢ်မ့ၢ်တဲဝဲဒၣ် မ့ၢ်တကနၣ်ဘၣ်ဒီး မ့ၢ်ဘၣ်ခးပကခးလီၤနီၤ. အဃိန့ၣ်န့ၣ် တဘၢဘၢန့ၣ်ညါနီၤ သုကနၣ်ကီးစီၤဝါဒီးဖုတလၣ်လီၤ. ဒီး အဝဲဒၣ် အဝဲန့ၣ်ဘၣ်ဃးဝဲဒၣ်လၢ တၢ်ဂ့ၢ်တထံၣ်လၢအမိၢ်ပှၢ်လၢအဝဲဒၣ် Joe Biden လဲၤအိၣ်သကိးဝဲဒၣ်အံၣ်စရ့လးနီၤ. ဒီးလၢအဂၤဂၤတခါန့ၣ်နီၤ ပကတဲဝဲဒၣ်ဒီပုၢ်ဝဲၢ် တၢ်ဂ့ၢ်တၢ်ကျိၤန့ၣ် ဘၣ်ဃးလၢ Iran နီၤ သုကွၢ်ဒၣ်ဖဲအံၤ ဝဲအံၣ်စရ့လးနီၤ ပကလဲၤကွၢ်လၢအဂၤတခါအံၤ သုကထံၣ်ဝဲဒၣ်ကျိတခါအံၤနီၤ ဒီပုၢ်ဝဲၢ် ယကတဲပၠးသု တစဲးဖိနီၤ ပကြၢးသ့ၣ်ညါ အဝဲဒၣ်အံၣ်စရ့လးတၢ်စုကဝဲၤအတီတခါနီၤ. အံၣ်စရ့လးန့ၣ် အဝဲတ့ထီၣ်တၢ်စုကဝဲၤန့ၣ် ပှၤအါဂၤသ့ၣ်ညါဝဲလၢတၢ်လၢအံၣ်စရ့လးန့ၣ် အဖျဲးနီၤ. နကွၢ်ကီၢ်န့ၣ် ပံတနံၤဖိနာ်က့န့ၣ် အဝဲဒၣ်ဂုာ်ကျဲးစၢးတ့ထီၣ်တၢ်စုကဝဲၤသ့ၣ်တဖၣ်န့ၣ် ထံဆါလီၤနီၤ. အတၢ်စုကဝဲၤတခါန့ၣ် အကိးဝဲဒၣ်မံၤလၢ Iron Beam နီၤ အိၣ်ဖဲသုကွၢ်တၢ်ဂီၤပူၤ တၢ်ခိၣ်တီဖဲန့ၣ်နီၤ Iron Beam နီၤ. ဒီးဘၣ်မနုၤအဃိလဲၣ် အဝဲတ့ထီၣ်ဝဲဒၣ်လၢအပူၤကွံာ်န့ၣ် ကိးလၢ Iron Dome နီၤ. Iron Dome န့ၣ် အဝဲဒၣ်ဒ်သိးလၢ ပှၤဒီသဒၢဝဲဒၣ်ကီၢ်မး ပှၤမ့ၢ်ဟဲခးလီၤကျိဖးဒိၣ်သ့ၣ်မနုၤသ့ၣ်န့ၣ် အဝဲခးပိၢ်ဖးဝဲလၢအပူၤကွံာ်နီၤ. Iron Dome တခါန့ၣ် တခါဃီအဝဲ အဟ့ၣ်လီၤဝဲဒၣ် Ukraine ခဲကဲဒီသဒၢအသးတခါန့ၣ်မ့ၢ်နီၤ. ဘၣ်ဆၣ်သနာ်က့ခဲကဲန့ၣ် အဝဲတဲဒီးဝဲအသီတခါလၢအပူၤကွံာ်န့ၣ်နီၤ အဝဲသ့ၣ်တ့ထီၣ်ဝဲဒၣ် Iron Dome နီၤ တၢ်ဒီသဒၢထံကီၢ်ပှၤခးလီၤဝဲဒၣ် ပှၤဖီၣ်ဝဲဒၣ် laser radar ဖီၣ်ခးလီၤတဲာ်ကျိဖးဒိၣ်သ့ၣ်တဖၣ်န့ၣ်နီၤ အတၢ်လၢာ်ဘူၣ်လၢာ်စ့ၤအါမး တဲဝဲဒၣ် လၢအပူၤကွံာ် နကတ့ထီၣ်တခါခါန့ၣ် လၢာ်အါမးလီၤ. နကခးထီၣ်တဖျၢၣ်ဖျၢၣ်န့ၣ် လၢာ် dollar လၢအကလးလၢအကလးမ့ၢ်နီၤ. ခီပညီနကျိချံလၢကခးထီၣ်ဒီသဒၢတၢ်တဖျၢၣ်ဖျၢၣ်န့ၣ် လၢာ်ညါ dollar လၢအကလးလၢအကလးလီၤနီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် အဝဲသ့ၣ်တၢ်ကူၣ်ဘၣ်ကူၣ်သ့အိၣ်လီၤဆီဒီး ခဲကဲန့ၣ် တ့ထီၣ်ဝဲဒၣ်တၢ်စုတၢ်ကဝဲၤအသီတခါန့ၣ် ဒ်သိးပကွၢ်တၢ်ဂီၤမူအပူၤဖဲဖဲန့ၣ် အဝဲပျးဝဲဒၣ် animation တယဲၢ်ဖိနီၤ တမ့ၢ်အနီၢ်ကီၢ်ဘၣ်န့ၣ်က့ အပျးအဒိမ့ၢ်နီၤ. အဝဲဒၣ်ပှၤမၤတၢ်ကစီၣ်တရဲၣ် အတ့ထီၣ်န့ၢ်ပှၤအဒိ ဒီးပနဲၣ်ပျးလိာ်သး တၢ်လၢ Iron Beam တခါအံၤမ့ၢ်နီၤ တဲဝဲဒၣ်အထိၣ်သတြီၤဝဲဒၣ်န့ၣ် တၢ်ခးတၢ်ဒုးခးတၢ်န့ၢ်တုၤလၢအကံလိ မ့ၢ်ရယ ခီပညီခးတၢ်န့ၣ် န့ၢ်တုၤလၢအကံလိ 70 ကံလိမ့ၢ်မ့ၢ်နီၤ. မ့မ့ၢ်လၢအဝဲဒၣ်ခးတဘျီန့ၣ်နီၤ အဝဲဒၣ်တံာ်တာ်ဝဲဒၣ်ယဲၢ် 4 တုၤ 5 မံးနံးမ့ၢ်နီၤ. 4 တုၤ 5 မံးနံး တဲဝဲဒၣ် နမ့ၢ်ခးတဘျီန့ၣ်မ့ၢ်နီၤ အဒိပှၤမ့ၢ်ဟဲစူၤလီၤနၤလၢကျိဖးဒိၣ် အသူဝဲဒၣ် laser မ့ၢ်နီၤ တၢ်ကိးဝဲဒၣ်လၢ power laser မ့ၢ်နီၤ. တမ့ၢ်လၢလၢကျိချံဘၣ် အဝဲသ့ၣ်မၤဝဲဒၣ်လၢ laser လၢအဂီၤအိၣ်ဖဲတစဲးဖိ ယကပျးသု အဝဲကဲဝဲဒၣ် laser အကျိအခိၣ်သၣ်ဃံမၤသးယဲၢ်မ့ၢ်အံၤ နကွၢ်တမ့ၢ်ကျိချံဘၣ်နီၤ ခဲကဲန့ၣ် သူဝဲဒၣ်လၢ laser အပျးဝဲဒၣ်ဒိန့ၣ်အံၤ နဲၣ်ဒၣ်အံၤ အသူဝဲဒၣ်လၢ laser နီၤ အဃိန့ၣ် laser တခါန့ၣ် ကိၢ်မးနီၤ. ခီပညီတမ့ၢ်လၢသူဝဲဒၣ်လၢဘျါအ့ၣ်လၢကျိချံလၢၤဘၣ် အဝဲသ့ၣ်သူဝဲဒၣ်လၢ laser လီၤနီၤ. မ့ၢ်ဟဲတဖျၢၣ်မ့ၢ်ခးထီၣ်န့ၣ်န့ၣ် နခးတဘျီမးန့ၣ် အကလၢာ်ကလီလၢ dollar န့ၣ် ခံဘးလီၤ တဲဝဲဒၣ် USA dollar ခံဘးလီၤနီၤ. အဃိန့ၣ် အဝဲသ့ၣ်ထိၣ်သတြီၤဝဲဒၣ်လၢအပူၤကွံာ်နီၤ အကဒီသဒၢဝဲဒၣ်ထံအကီၢ်ပှၤကဟဲခးလီၤအဂီၢ်န့ၣ် ခးထီၣ်တဘျီန့ၣ် ကျိချံတဖျၢၣ်န့ၣ် လၢာ်ညါ dollar လၢအကလး တဘျီညါအံၤန့ၣ် အဝဲသ့ၣ်သူဝဲဒၣ် laser တခါအံၤ ကစးထီၣ်သူဝဲဒၣ်ခဲမဟိကအုမ့ၢ်နီၤ ဘၣ်ဆၣ်န့ၣ် ခဲခဲန့ၣ် အဝဲနဲၣ်ပျးထီၣ်ပျးပှၤလံမ့ၢ်နီၤ. အဃိန့ၣ် နမ့ၢ်ခးဝဲဒၣ်လၢ laser တခါအံၤန့ၣ် တဘျီမးန့ၣ် ကလၢာ်လီၤခံ dollar လၢ US dollar န့ၣ်လီၤ. ဘၣ်ဆၣ်သနာ်က့ အမ့ၢ်တ့ထီၣ်ဝဲဒၣ်အပှ့ၤကဒိၣ်နာ်က့ဒီး ဒွးက့ၤဝဲဒၣ် နတ့ထီၣ်ဃာ်အပှ့ၤမ့ၢ်ဒိၣ်န့ၣ် တုၤလၢနမ့ၢ်ဘၣ်သူက့ၤန့ၣ်ဝဲဒၣ် အဝဲဒၣ်အပှ့ၤဘၣ်န့ၣ်ဒံးဝဲဒၣ်လၢ ခီပညီ Iron Dome ဒ်နီၤ အဃိန့ၣ် Iron Dome တၢ်ခါအံၤလၢအပူၤကွံာ်န့ၣ် Iron Dome နီၤ မ့မ့ၢ်လၢခဲခါန့ၣ် ကဲဝဲဒၣ်လၢ Iron Beam နီၤ ကိးဝဲဒၣ်မံၤတမျိုး ဒီးဖဲဖဲန့ၣ်န့ၣ် Joe Biden လဲၤလီၤအိၣ်သကိးဒီး လဲၤကွၢ်စ့ၢ်ကီးဝဲဒၣ်ဒီး ထံၣ်ဝဲဒၣ်ဒီး စိတ်ဝင်စား စ့ၢ်ကီးဝဲဒၣ်န့ၣ်လီၤ. Joe Biden န့ၣ် စိတ်ဝင်စား စ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ် တၢ်ဂ့ၢ်တမံၤလၢပဘၣ်ပာ်သူၣ်ပာ်သးန့ၣ် ကီၢ်အံၣ်စရ့လးန့ၣ် အဝဲဒၣ်မ့ၢ်ဝဲဒၣ်ကီၢ်ဆံးဆံးဖိအဃိသတးဒီး အဝဲသ့ၣ်တ့ထီၣ်ဝဲဒၣ်တၢ်စုတၢ်ကဝဲၤန့ၣ် လၢအနီၢ်ကစၢ်အဂီၢ်လီၤနီၤ. အတမ့ၢ်လၢအကတ့ဆါဝဲဒၣ်လၢကီၢ်အဂၤအဂီၢ် ဆိုတော့ အတတ့ဝဲဒၣ်လၢအကခးတၢ်န့ၢ်တုၤလၢ မ့ၢ်ဘၣ် အကဒီသဒၢတၢ်န့ၢ်အကံလိဖးယံၤဖးယံၤတမ့ၢ်ဘၣ်. ဘၣ်မနုၤအဃိလဲၣ် အဝဲမၤဝဲဒၣ်ဖဲအကီၢ်အဂီၢ်နီၤ အကီၢ်အဆံးန့ၣ် အဃိန့ၣ်ဒီး နမ့ၢ်ကလဲၤသူအီၤဒ်သိးလၢထံကီၢ်လၢအလဲၢ်ထီ ဒ်သိးလၢအမဲရကၤသ့ၣ်ဂ့ၤ ဒီးလၢအဝဲဒၣ် Ukraine သ့ၣ်ကီၢ်လၢအလဲၢ်ထီ တၢ်ပျီပျီထီယံၤလီၤဒီး အတန့ၢ်ဘၣ်နီၤ. ခီပညီအဝဲအိၣ်ဒီး limit စ့ၢ်ကီး ဘၣ်ဆၣ်သနာ်က့ဒီး အမ့ၢ်အဲၣ်ဒိးတ့ဆါဝဲသပှၢ်ကတၢၢ်ဟီဒုဒီး ကဘၣ်တ့ဝဲလၢအယံၤထီၣ်တက့ၢ် မ့မ့ၢ်လၢအကစၢ်ဂီၢ်န့ၣ် ခးဒၣ်တုၤဖဲဖဲန့ၣ်လီၤနီၤ တဲဝဲဒၣ်. အဃိန့ၣ်ဒီး မ့ၢ်ဝဲဒၣ်အံၣ်စရ့လးအတၢ်မၤနၢၤသီတခါ နာ်က့ဒီး နဲၣ်ပၠးထီၣ်ဝဲအတၢ်အီၣ်မ့ၤနီၤ နာ်က့ဒီးတသူဝဲဒၣ် ကစးထီၣ်သူဝဲဒၣ်လၢခဲမဟိကဆီလီၤဝဲဒၣ်လၢအကီၢ်ဝးဝးန့ၣ်လီၤ. အဃိသတးန့ၣ်ဒီး အဝဲဒၣ် ဂုာ်ကျဲးစၢးမၤဝဲဂ့ၤတၢ် တၢ်ကူၣ်ဘၣ်ကူၣ်သ့အိၣ်နီၤ တၢ်လၢအံၣ်စရ့လးန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ပကက့ၤကဒါလၢ Ukraine ဒီး Russia တၢ်ကစီၣ်နီၤ ဒီပုၢ်ဝဲၢ်နီၤ. အဝဲဒၣ်တနံၤအံၤနီၤ တၢ်ကစီၣ်ပာ်ဖျါဝဲဒၣ်လၢ Ukraine နီၤ Zelenskyy န့ၣ်နီၤ စးထီၣ်ထုးကွံာ်ဝဲဒၣ် တၢ်ရ့လိာ်သးဒီး North Korea နီၤ Kim Jong Un တနံၤညါန့ၣ် အဝဲတဲလီၤဝဲဒၣ်လံနီၤ အဝဲဒၣ်တမၤတံာ်မၤတကိးဒီး North Korea လၢၤဘၣ်. ဘၣ်မနုၤအဃိလဲၣ်န့ၣ်နီၤ အဝဲဒၣ်ခီဖျိသးလၢမဟါကအု Donetsk နီၤ လၢ Russia ယၤ ဟ့ၣ်ဝဲဒၣ်ပှၤ citizen နီၤ ပှၤသ့ၣ်တဖၣ်န့ၣ် ဒုးကဲထီၣ်က့ၤဝဲဒၣ်လၢ အဝဲဒၣ်အထံဖိကီၢ်ဖိအတၢ်ကဟုကယာ် control ဖီလာ်နီၤ မၤန့ၢ်ဝဲလံာ်အလဲၢ်ဖီခိၣ်န့ၣ်နီၤ အစဲအယၤနီၢ်ကစၢ်တၢ်ပၢလီၤသးသ့ၣ်တဖၣ်န့ၣ်မ့ၢ်နီၤ ကီၢ်လၢအမၤခးန့ၣ် လၢအမဟါကအုန့ၣ် ကီၢ်လၢအအါမးခးဝဲဒၣ်မ့ၢ်နီၤ အတူၢ်လိာ်ဝဲဒၣ် ပှၤလၢ Donetsk တရၢအံၤန့ၣ်နီၤ ဖဲလၢတၢ်လီၢ်ဖဲအံၤ Russia မၤန့ၢ်ဝဲတရၢန့ၣ်မ့ၢ်နီၤ ပှၤဖဲတၢ်လီၢ်တရၢအံၤန့ၣ် တဲဝဲဒၣ် ခဲခဲန့ၣ် အဝဲသ့ၣ်အိၣ်ဒီးနီၢ်ကစၢ်တၢ်ပၢလီၤသးလံနီၤ တဘၣ်ဃးဝဲဒၣ် Ukraine လၢၤဘၣ် Ukraine တ control လၢၤဘၣ် Ukraine တပၢအီၤလၢၤဘၣ်န့ၣ် ကီၢ်လၢအမၤခးန့ၣ်အိၣ်ဝဲဒၣ် sorry Syria ဒီး Russia နီၤ ဘၣ်ဆၣ်သနာ်က့န့ၣ် တနံၤညါအံၤန့ၣ် အဝဲအါထီၣ်ဒီး North Korea တဘ့ၣ်ကဒီးနီၤ North Korea နာ်က့န့ၣ်နီၤ အဝဲဒၣ်လဲၤအမၤခးဃုာ်ဝဲဒၣ်န့ၣ်လီၤ. အဃိန့ၣ် ထံကီၢ်လၢအမၤခးဝဲဒၣ် Donetsk နီၢ်ကစၢ်တၢ်ပၢလီၤသးန့ၣ် ခဲခဲန့ၣ် အိၣ်ဝဲဒၣ် Syria, Russia ဒီး North Korea န့ၣ်လီၤ. ဒီးဖဲဖဲန့ၣ်လၢ Ukraine သ့ၣ်ညါဝဲတဘျီဃီန့ၣ်နီၤ တဲဝဲဒၣ်လၢ ထုးကွံာ်အသးလၢတၢ်မၤတံာ်မၤသကိးနီၤ ထုးကွံာ်ဝဲဒၣ်အပှၤလၢ အမီၢ်သီမီၢ်လါ အ embassy မ့ၢ်နီၤ အမီၢ်သီဝဲဒၣ်လၢ North Korea သ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. အဝဲတမၤဝဲဒၣ်လၢၤဘၣ်နီၤ တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် ဒီး တၢ်ဂ့ၢ်ပိာ်ထွဲခံခါတခါဒီး Russia ဒီး Ukraine တၢ်ဂ့ၢ်ကီဖဲမဟါကအု ပတဲဘၣ်ဃးလၢ Black Sea Transportation တၢ်ဝံစိာ်တီဆှၢဝဲဒၣ်သ့ၣ်တဖၣ်န့ၣ်ဧါ တနံၤညါအံၤ တၢ်ကစီၣ် update သးတစဲးနီၤ အဝဲသ့ၣ်အိၣ်ဖှိၣ်ဒီးတဲကဒီးဝဲအသီတဘျီလၢ ကီၢ်လွံၢ်ဘ့ၣ်န့ၣ် ဒ်သိးပတဲမဟါကအုန့ၣ် အဝဲဒၣ် Turkey, UN နီၤ ပှၤအိၣ်လွံၢ်ဖုမ့ၢ်နီၤ Turkey, UN, Russia ဒီးအဝဲဒၣ် Ukraine နီၤ အဝဲဒၣ်ဖဲန့ၣ်န့ၣ် ပီၣ်လဲၣ်နံၤ ပီၣ်လဲၣ်ကၢၢ်ခိၣ်ဖဲဖဲန့ၣ်နီၤ အဝဲဒၣ် Severodonetsk ပီၣ်လဲၣ်ကၢၢ်ခိၣ်ဖဲဖဲန့ၣ် အဝဲဒၣ် ဘုချံ တၢ်ချံ တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်ကတးထီၣ်ဝဲဒၣ်လၢ အတၤလၢအကကွဲၢ်တဖၣ် ကကွဲၢ်ဒီးချံကဘီသ့ၣ်တဖၣ်န့ၣ် ချံကဘီဖးဒိၣ်မ့ၢ်နီၤ ဝံစိာ်တီဆှၢချံကဘီသ့ၣ်တဖၣ်န့ၣ် အဘ့ၣ်ဘျုးဆံလၢ Ukraine ကဘၣ်ဆှၢဝဲဒၣ်န့ၣ်နီၤ okay နီၤ အဝဲသ့ၣ်တဲဝဲဒၣ်လၢအဒိနီၤ မ့မ့ၢ်ဒ်န့ၣ်ဒီး မ့ၢ်အဲၣ်ဒိးလၢတၢ်အီၣ်တၢ်အီသ့ၣ်တဖၣ်န့ၣ် ဟးထီၣ်သပှၢ်ကတၢၢ်န့ၣ်နီၤ ပကဘၣ်မၤဝဲဒၣ်တၢ်အၢၣ်လီၤအီလီၤလီၤတံၢ်လီၤဆဲးလၢကဘၣ်စဲလီၤမံနီၤ ဖဲလၢပှၤဆှၢတၢ်ဆၢကတီၢ်န့ၣ်နီၤ သုတဘၣ်ခးလီၤသုသးဘၣ် သုတဘၣ်မၤသီၣ်ကျိဘၣ်နီၤ သုတဘၣ်မၤတၢ်သ့ၣ်တဖၣ်န့ၣ်မ့ၢ်နီၤ ဒ်သိးလၢပှၤဆှၢတၢ်အီၣ်သ့ၣ်တဖၣ်န့ၣ်က့ ကဲ safe အဂီၢ် ဒ်သိးပတဲတ့ၢ်န့ၣ်နီၤ အဝဲန့ၣ်ကဘၣ်မၤတၢ်အၢၣ်လီၤနာ်က့န့ၣ် အိၣ်လၢအစဲလီၤမံလီၤ နာ်က့တၢ်လီၤတံၢ်ဒံးဘၣ်နီၤ ကဘၣ်အိၣ်ဖှိၣ်လီၤတံၢ်ဒံးဝဲဒၣ်အသီတဘျီဒံး ဒီးဘၣ်သ့ၣ်သ့ၣ်အတၢ်ကကဲထီၣ်ဝဲဒၣ်လၢခဲကိာ်တနွံအတီၢ်ပူၤန့ၣ်လီၤ. လၢကဘၣ်ဃးတၢ်တခါန့ၣ် တဲသကိးဝဲဒၣ်ဒီး ဒ်လဲၣ်လံၤဂဲၢ်ဒီး အကိးညါန့ၢ်ဒံးနီၤ အကိးညါန့ၢ်ဒံးလၢတဆှၢနီတစဲးဘၣ်ဒံးနီၤ ဒီးအဝဲဒၣ် ခံမံၤတမံၤဒ်သိးပတဲန့ၣ်လီၤနီၤ အဝဲဒၣ် UN ဒီး Turkey န့ၣ် ကဘၣ်မၤကွၢ်တၢ်လီၤတံၢ်လီၤဆဲးလၢ ချံတဘ့ၣ်လၢ်လၢ်လၢဟးထီၣ် ချံတဘ့ၣ်လၢ်လၢ်လၢဟဲက့ၤန့ၣ် အဝဲဒၣ်တၢ်တဘၣ်ဝံဝဲဒၣ် တၢ်စုတၢ်ကဝဲၤလၢ Ukraine အဂီၢ်ဘၣ်န့ၣ်လီၤ. ဖဲဖဲန့ၣ် တဂၤဒီးတဂၤ ကဘၣ်ဆဲးလီၤမံၤဆဲးလီၤသး ကဘၣ်အၢၣ်လီၤသးနီၤ တၢ်ရ့ဒိၣ်ကတၢၢ်တမံၤလၢဖဲလၢပှၤဆှၢတၢ်ဆၢကတီၢ်န့ၣ် တဘၣ်ခးလီၤသုသးဘၣ် သုတဘၣ်မၤသီၣ်ကျိမၤသီၣ်ဝၣ်ဘၣ်နီၤ အပိစါယဲန့ၣ်မ့ၢ်နီၤ အဃိသတးန့ၣ် ဒ်သိးပတဲနီၤ ကဘၣ်အိၣ်ခိးဒံးလၢခဲကိာ်တနွံဒံး ဘၣ်သ့ၣ်တၢ်ကဲထီၣ် ကဘၣ်မၤလီၤတံၢ်ဝဲအိၣ်ဖှိၣ်ဒံးအသီတဘျီဒံးန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်နီၤ ဒီးလၢ ယတၢ်ဂီၤမူကတၢၢ်လၢယကက့ၤ play ဝဲဒၣ်စဲးဘၣ် ဒီးလၢအဝဲဒၣ်ပကတဲကဲလဲၣ် မ့မ့ၢ်လၢတၢ်ခးလိာ်သးတခါန့ၣ် တဲက့ၤလၢအဂ့ၢ်တသ့လၢၤဘၣ်ဒီပုၢ်ဝဲၢ်နီၤ အဝဲဒၣ် Russia ဒီး Ukraine မ့ၢ်တၢ်ခးလိာ်သးခဲကဲလၢ Donetsk ကလဲၤဃီၤဆူလၢနခီပၤန့ၣ်နီၤ ဒ်သိးပတဲန့ၣ်လီၤ အဝဲထီၣ်ဝဲဒၣ်ဝ့ၢ်တဖျၢၣ်ခဲကဲန့ၣ် အဝဲဒၣ် Russia က့ၤ regroup အသးယါနီၤ ညီနုၢ်န့ၣ် အဝဲခးကၠိဃီၤတၢ်ကၠိလၢကျိဖးဒိၣ်မး ခးလီၤပှီၤတၢ်ဂ့ၤမးထီၣ်လၢကစၢ်န့ၣ်ယါ အဝဲသ့ၣ်ဟံးဝဲဒၣ်ခီၣ်တဃာ်ယဲန့ၣ်နီၤ သုကွၢ်လၢကျိချံပှၤသၣ်ယူၤန့ၣ်လီၤနီၤ တဲလၢအဂ့ၢ်တမုာ်လၢၤဘၣ် ဒီးဖဲဖဲန့ၣ် ခးဘၣ်လီၤဝဲဒၣ်သဝီဖိသ့ၣ်တဖၣ်အဟံၣ်အဃီဒီး ခးဘၣ်တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်ခးလီၤဘၣ်စ့ၢ်ကီးဝဲဒၣ် ကၠိတဖျၢၣ်တနံၤညါအံၤန့ၣ် ကၠိနီၤ အန့ၣ်တမ့ၢ်ဝဲဒၣ်သုးတၢ်လီၢ်ဘၣ်နီၤ ကၠိဒီးအဝဲဒၣ်ဖဲဖဲန့ၣ် တၢ်ဘၣ်ဒိဘၣ်ထံးအိၣ်နီၤ ဘၣ်ဆၣ်သနာ်က့ မ့မ့ၢ်လၢအသံအီၤဒုးတဲဝဲဒၣ်ပှၤတထံၣ်န့ၢ်နီတဂၤဒံးစ့ၢ်ကီးဘၣ်န့ၣ်လီၤ. ဒီးဖဲဖဲတၢ်လီၢ်လၢဖဲ Donetsk နီၤ ဝ့ၢ်ဖိတဖျၢၣ်တဖျၢၣ်တၢ်ဒုးကဲထီၣ်သးခဲခဲအံၤန့ၣ် ဒီပုၢ်ဝဲၢ် အဝဲဒၣ် ထံဖိကီၢ်ဖိန့ၣ် ပျံၤတၢ်ဒိၣ်မးနီၤ တဲဝဲဒၣ်တၢ်မၤသးကဲခဲခဲန့ၣ် လၢ Ukraine ကီၢ်တခီပၤန့ၣ် ဘၣ်ဝဲဒၣ်လၢ မ့မ့ၢ်လၢပှၤမၤအီၣ်စံာ်မၤအီၣ်ပှဲၤဖိသ့ၣ်တဖၣ်န့ၣ် ဘၣ်လၢအဝဲသ့ၣ်ကူးဘုကူးဟု မၤဘုမၤဟုဆၢကတီၢ်မး တဲဝဲဒၣ် ဘၣ်ဆၣ်သနာ်က့န့ၣ် ပှၤ farmer မးနီၤ ပှၤမၤအီၣ်စံာ်ဖိသ့ၣ်တဖၣ်န့ၣ်နီၤ ပျံၤတၢ်နီၤ ပျံၤတၢ်နာ်က့မၤတဘၣ်ဘၣ်နီၤ ဘၣ်မၤဒီးဘၣ်မၤလီၤ တဲဝဲဒၣ် ကူးဘုတခီခီ ကျိမ့ၢ်သီၣ်ဒီး ပက့ၤစံၣ်နအိၣ်ခူသူၣ်လၢကါပူၤ တဲဝဲဒၣ် ပံတခံ တဲဝဲဒၣ် မၤကဲကဲန့ၣ်လီၤနီၤ တၢ်မ့ၢ်ဘှ့ၣ်ဘျီဒီး တဲဝဲဒၣ် ဘၣ်လဲၤထီၣ်ကူးကဒီးဘု တဲဝဲဒၣ် မၤကဲကဲန့ၣ်လီၤ နာ်က့နီၤ မ့ၢ်ဆိကမိၣ်န့ၣ် တၢ်နးတကပၤယံၤတၢ်န့ၣ် အဝဲဒၣ်မၤမၤဒ်န့ၣ်လီၤ တဲဝဲဒၣ် တမၤဘၣ်ဒီးတသ့ဘၣ်နီၤ ဘုဘၣ်ကူးဘၣ်ကူးလီၤနီၤ အဃိန့ၣ် ပျံၤဒီးမၤတဘၣ်ဘၣ်ဒီး ထံဖိကီၢ်ဖိတနီၤနီၤန့ၣ် တဲဝဲဒၣ် အိၣ်လၢဒၢးပူၤန့ၣ် တၢ်ဟးထီၣ်က့ၤတၢ်ချၢဃံတဘူၣ်လၢၤဘၣ် အစံၣ်န့ၣ် အစံၣ်တနီၤနီၤ လၢတစံၣ်ဘၣ်န့ၣ် အိၣ်တနီၤ မၤတဘၣ်ယံၤဘၣ်နီၤ အဝဲဒၣ်ထံဖိကီၢ်ဖိတနီၤနီၤန့ၣ် ပကတဲလဲၣ် က ကလဲၤပှဲၤတၢ်ဟးထီၣ်က့ၤလၢကျိချံ အဝဲဒၣ်ကျိ ဟးထီၣ်က့ၤလၢဟံၣ်ချၢတဘူၣ်လၢၤနီၤ, ဘၣ်အိၣ်ကျိးသံသးလၢဟံၣ်ပူၤကဲကဲန့ၣ်နီၤ, အဝဲဒၣ်ဘၣ်ပျံၤဘၣ်ဖုးတၢ် ဒီးတၢ်ခါန့ၣ်ဒီး ပှၤလၢအစံၣ်ဘၣ်ပယီၤဒုး ပှၤကညီဒုးသ့ၣ်ညါလီၤနီၤ, အဝဲသ့ၣ်နာ်က့တစံၣ်ဘၣ်ပယီၤဘၣ်နာ်က့ စံၣ် Russia န့ၣ် ဆိကမိၣ်အတၢ်တဘီၣ်ယံၤဘၣ်နီၤ, ကျိမ့ၢ်သီၣ်ဒီးဘၣ်အိၣ်ကျိးသံသးလီၤနီၤ, ပျံၤလၢကျိချံကဘၣ်ပှၤက့နီၤ, တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ, တၢ်ဒုးဒုးအဆူၣ်ဒိၣ်မး ပတဲက့ၤတသ့လၢၤဘၣ် ဘၣ်ဃးလၢန့ၣ်တခီပၤန့ၣ်နီၤ, တဲက့ၤလၢအဂ့ၢ်အကျိၤတသ့လၢၤဘၣ် Russia န့ၣ် က့ၤ regroup အသးအဃိသတးန့ၣ်နီၤ, တၢ်ကစီၣ်ဒုး အိၣ်ဒံးတခါဒံးနီၤ ဒီပုၢ်ဝဲၢ် Hungary နီၤ လၢ EU တခီပၤန့ၣ် Hungary န့ၣ် အဝဲဒၣ်ခဲခဲအံၤန့ၣ် ပကတဲလဲၣ် တၢ်လၢ Hungary န့ၣ် အဝဲ အတ sanction ဝဲဒၣ် Russia ဘၣ်ဃးလၢတၢ်ပှ့ၤစၢၤဝဲဒၣ်သိ energy ဘၣ်နီၤ, အသူဝဲဒၣ် ဒ်သိးလၢပကတဲလဲၣ် အသူဝဲဒၣ်စ့ ruble လၢအကဲဒၣ် Russia အစ့န့ၣ် ပှ့ၤစၢၤဝဲသိ, ဘၣ်ဆၣ်သနာ်က့န့ၣ်နီၤ ခဲခဲအံၤန့ၣ် အဝဲစးထီၣ်တဲလီၤဝဲဒၣ် Hungary န့ၣ် တဲလီၤဝဲဒၣ်ထံဖိကီၢ်ဖိလံလီၤနီၤ, ခီမ့ၢ်ခဲခဲန့ၣ်နီၤ အဝဲဒၣ် emergency နီၤ ပ energy သ့ၣ် ပတၢ်လိၣ်တၢ်လဲၤ gas သိသ့ၣ်တဖၣ်န့ၣ်ဒုး တယၢလၢၤဘၣ်နီၤ, အဃိန့ၣ် အဝဲဒၣ် alert လံမ့ၢ်နီၤ တဲလီၤပလီၢ်ဝဲဒၣ်လံနီၤ, ခီဖျိသးလၢတၢ်ဂ့ၢ်နီၤ တမ့ၢ်လၢအဝဲ sanction တၢ်အဃိဘၣ်, အတမ့ၢ်လၢ ပှၤတဆါန့ၢ်အီၤဘၣ်တမ့ၢ်ဘၣ်, အဝဲဒၣ်န့ၣ် ခီဖျိသးလၢခဲခဲန့ၣ် ပနၢ်ဟူဝဲဒၣ်တၢ်ကစီၣ်န့ၣ်မ့ၢ်ဧါ ထဲအဝဲဒၣ် Nord Stream 1 တဘိလၢတၢ်ဆှၢဃီၤဝဲဒၣ်သိ တၢ်ဆှၢဃီၤဝဲဒၣ် energy တၢ်ဆှၢဝဲဒၣ်တၢ်ကျိၤတၢ်ကျဲသ့ၣ်တဖၣ်န့ၣ် Nord Stream 1 တဘိန့ၣ် ခဲခဲတၢ်ပံးဃာ်အီၤယါနၤ, တၢ်ပံးဃာ်အသီ 10 တီၢ်ပူၤနီၤ, အဃိသတးန့ၣ် အတၢ်နာ်ခဲခဲန့ၣ်နီၤ ကီၢ် Europe ပဒီပုၢ်ဝဲၢ်ကီၢ်ဖဲန့ၣ် တဘျုးဘ့ၣ်ညါအတၢ်နာ် နးဖးဒိၣ်ညါနီၤ, ဒီးအဝဲဒၣ် တၢ်တသ့ၣ်ညါဝဲဒၣ်လီၤတံၢ်ဘၣ် ဒီးပှၤလၢအမၤတၢ်ဖံးတၢ်မၤမူဒါခိၣ်လၢဘၣ်ဃး Nord Stream 1 တၢ်ပံးက့ၤတၢ်ဘှီက့ၤဝဲဒၣ် အက့အခီအထူၣ်မုၢ်ထူၣ်ဖျိတၢ်သ့ၣ်တဖၣ်န့ၣ်အဖီခိၣ်န့ၣ်နီၤ တဲဝဲဒၣ်လၢ ပအၢၣ်လီၤသုတဘူၣ်ဘၣ်နီၤ မ့ၢ်ကတံာ်တာ်ပှဲၤသီလဲၣ် တဲအီၤဒုးတဲဝဲဒၣ်အသီ 10 နီၤ, ဒ်သိးပတဲနီၤ အသီ 10 န့ၣ် တၢ်ဖးနးလံနီၤ ပဒီပုၢ်ဝဲၢ် Europe ကျါန့ၣ် ဖးနးလံဒီး အဝဲဒၣ်မ့ၢ်အါန့ၢ်သီ 10 ဒီး မၤဝဲသ့ Russia န့ၣ်ဒီး မ့ၢ်တဆှၢလၢၤဘၣ်ဒီး မၤဝဲသ့ခဲလၢာ်လီၤနီၤ ခီဖျိသးလၢတၢ်သဘံၣ်သဘုၣ်ဒံးအဖီခိၣ်န့ၣ်နီၤ ဒီးပှၤမၤတၢ်မူဘၣ်ဒါလၢအဝဲဒၣ်ဘၣ်ဃးလၢ Nord Stream 1 တဂၤနာ်က့လၢ Russia တခီပၤန့ၣ် ပအၢၣ်လီၤသုတဘူၣ်စ့ၢ်ကီးဘၣ် လၢမ့ၢ်သီ 10 န့ၣ် ပကအိးထီၣ်ကဒါက့ၤဧါ, မ့ၢ်ပတအိးထီၣ်လၢၤဘၣ် တၢ်ဆၢကတီၢ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ, အဃိန့ၣ် မၤသးဒ်သိးလၢအဝဲဒၣ် ဆီဒံၣ်အိၣ်လၢမတၤလဲၣ် ပကတဲလဲၣ် ဆီဒံၣ်အိၣ်လၢတၢ်မဲာ်ခံနီၤ မ့ၢ်အကလီၤတဲာ်ဧါ မ့ၢ်အတလီၤတဲာ်အဃိန့ၣ် ဘၣ်ပျံၤဘၣ်ဖုးတၢ်စ့ၢ်ကီးလီၤနီၤ, မ့ၢ်အိးထီၣ်ကဒါက့ၤဒီးကကိညါ မ့ၢ်တအိးထီၣ်ဘၣ်ဒီး ပှၤမ့ၢ် close တၢ် forever ဒီး ကဘၣ်ဃုက့ၤဝဲဒၣ်တၢ်လၢအဂၤန့ၣ် ပှၢ်တဃဲနီၤ, တၢ်ကီတၢ်ခဲဖးဒိၣ်တခါညါ ဒီပုၢ်ဝဲၢ် နအိၣ်ခိးကနၣ်စၢ်ဘၣ် မ့ၢ်တနာ်ဘၣ်န့ၣ်နီၤ, အန့ၣ် အတၢ်အိၣ်တဘိဒံးနီၤ Nord Stream 1 တဘိဒံးလီၤဒီး ပှၤမ့ၢ်ခဲခဲဒီး ပှၤတဲဂၤလၢပှၤပံးဂၤဒီးအသီ 10 အသီ 10 န့ၣ် ဖးနးဒ်သိးယတဲန့ၣ် မ့ၢ်အါန့ၢ်န့ၣ် အသီ 10 ဒီး မ့မ့ၢ် forever တၢ်ပံးလီၤကၠိလီၤထီဘျီဒုး တလိၣ်တဲလၢအဂ့ၢ်လၢၤဘၣ်နီၤ, ကတြၢကတြၢဘျီဒုးခဲန့ၣ် တၢ်ဂၢၢ်ခးကဘၣ်ပၠးနီၤ, ကဂၢၢ်သံလီၤ တလိၣ်လၢနဒုးသံလၢၤပှၤ Europe လၢၤဘၣ် နပျဲလီၤဖဲန့ၣ် အဝဲ ကဂၢၢ်သံလီၤ တယၢလၢၤဘၣ်မ့ၢ်နီၤ, အအိၣ်ဒီးအအိၣ်ဒ်သိးကဟံးဝဲလၢကီၢ်ဂၤဒီးအိၣ်နာ်က့တလၢတလီၢ်ဘၣ်, ဒီး Toyota ယိၤကဲန့ၣ် နကဃုဝဲဒၣ်လၢလၢပှဲၤပှဲၤ မျးကယၤပှဲၤပှဲၤဒ်သိးလၢဟံးညီနုၢ်တၢ်လၢ Russia အိၣ်အနံၣ်လၢအဆံတဖၣ်ဆံလၢအကယၤဖၣ်န့ၣ် နဃုကမၤပှဲၤအီၤတဘျီဃီတတူၢ်ကလာ်န့ၣ် ကီက့ၤတၢ်ခါန့ၣ်နီၤ, တမ့ၢ်ပှၤတဂၤခံဂၤအတၢ်လိၣ်နီၤ, ထံကီၢ်တဘျုးဘ့ၣ်အတၢ်လိၣ်မ့ၢ်နီၤ, အဃိသတးန့ၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဒီး EU နီၤ ဒီပုၢ်ဝဲၢ် EU နာ်က့န့ၣ် တဲဝဲဒၣ်လၢတၢ်က sanction နီၤ, တၢ်က ban တၢ်ကဆီၣ်သနံးအါထီၣ်ကဒီးဝဲဒၣ် Russia န့ၣ်လီၤ. ခီခီမ့ၢ်မၤဝဲခဲကဲတဝီန့ၣ် အသီတဝီန့ၣ် ကဲထီၣ်ဝဲဒၣ် 7 ဝီလံနီၤ, EU ဆီၣ်သနံးဝဲဒၣ် Russia န့ၣ်, မ့မ့ၢ်လၢအမဲရကၤန့ၣ် sanction ဝဲဒၣ် Russia န့ၣ် အဝီ 10 ဘျဲၣ်လံနီၤ, EU န့ၣ် 7 ဝီတဝီဒီးခဲကဲအံၤ, နာ်က့န့ၣ် တဲဝဲဒၣ်တမၤဝဲဒၣ်လၢဘၣ်ဃးလၢ sanction လၢ energy သ့ၣ်တဖၣ်သ့ၣ်သိလၢၤဘၣ်, ဒီးနမၤဘၣ်တၢ်ခဲကဲဒီး နတမၤဘၣ်ဒီး နနးတချုးလံဒီးမ့ၢ်ယါ EU န့ၣ်, ဒီးတဲဝဲဒၣ်ကဘၣ်ဃးလၢတၢ်ဂ့ၢ်ဂုၤအဂၤလၢဘၣ်ဃးလၢ business တခီပၤမ့ၢ်နီၤ, က sanction အါထီၣ်ဝဲဒၣ်န့ၣ်လီၤ. ယကွၢ်ကွၢ် sanction sanction တၢ်န့ၣ် အတၢ်ဘၣ်နာ်က့လီၤကစၢ်လီၤ, sanction မၤမနုၤလဲၣ်နီၤ, အဝဲဒၣ်ထံကီၢ်အိၣ်တဘျုးဘ့ၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဖဲ EU န့ၣ်နီၤ, တၢ်ကီတၢ်ခဲခဲန့ၣ်လီၤ. အဒ်န့ၣ်လီၤ ဒီပုၢ်ဝဲၢ်နီၤ, အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ဘၣ်ဃးလၢအံၣ်စရ့လး Joe Biden လဲၤလီၤအိၣ်သကိးဝဲဒၣ်ကီၢ်အံၣ်စရ့လး လီၤကလဲၤလၢ Palestine လီၤကလဲၤထံၣ်ဒီး Saudi Arabia တၢ်ဂ့ၢ် Saudi နီၤ, တၢ်ဂ့ၢ်သ့ၣ်တဖၣ်န့ၣ် သိးပတဲတၢ်နီၤ, ဘၣ်ဃးလၢ partner နီၤ, တၢ်ဒီသဒၢဒိးမှံၤ တၢ်မၤသကိးတၢ် တၢ်ဖီၣ်လီၤစု, ဒီးကဘၣ်အိၣ်ခိးဒီသဒၢဝဲဒၣ်ဒုၣ်ဒါသ့ၣ်တဖၣ်လၢ Iran န့ၣ် မၤလဲၢ်ထီၣ်အသးနီၤ, ဂုာ်ဆွံလီၤအသးအဃိသတးန့ၣ် အဝဲသ့ၣ်ကဘၣ် control ဝဲဒၣ်ကလဲၣ်ကလဲၣ်န့ၣ်လီၤ. တၢ်ကစီၣ်န့ၣ် ပာ်ဖျါဝဲဒၣ်လၢတနံၤညါအံၤဒ်အံၤလီၤနီၤ, ဒ်သိးပတဲလီၤအိၣ်ဒီဒူၣ်နာ်က့တဲပှဲၤပှဲၤလီၤနီၤ, ပကတဲလိာ်သးဖဲပကွၢ်ဘၣ်ပတဲဘၣ်တရၢအံၤလီၤနီၤ. အဂၤဒ်တအိၣ်လၢၤဘၣ်နီၤ, အဃိန့ၣ်တဟါညါအံၤဒ်ပကတဲဘၣ်စဲးဖိအံၤ ကဖးဝဲဒၣ် comment တကဲး. Hello, hello everyone, nice message, thank you, thank you နီၤ. အဃိန့ၣ် ဒီပုၢ်ဝဲၢ် စံးဘျုးဘၣ်ပှၤကိးဂၤဒဲးလၢဒိကနၣ်တၢ်, ပကထံၣ်လိာ်သးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ. ဟါလၢဂ့ၤ နၤလၢဂ့ၤ.